ကဲ တၢ်ကစီၣ်ကတၢၢ်န့ၣ် ပစံးဘျုးကစၢ်ယွၤလီၤ. လၢပအိၣ်ဒီးပတံၤသကိးမဒီပုၢ်ဝဲၢ်လၢသူၣ်ဂ့ၤသးဝါလၢသူၣ်အိၣ်သးအိၣ်ဆီၣ်ထွဲမၤစၢၤပှၤဝဲဒၣ်ပှၤမုၣ်ကမဲဖိဃဲ ပှၤလၢအီၣ်တလၢအီတလၢ တနံၤညါန့ၣ် ယဟဲက့ၤလီၤလၢကီၢ်ပူၤ ယဟဲက့ၤ ပဟဲက့ၤဃုထံၣ်ဝဲဒၣ်ပဒိၣ်မုၣ်ဒီး ဖိဒိၣ်မုၣ် ဖိဒိၣ်မုၣ်နီၤ ဒ့မုၣ်တမ့ၢ်လၢၤ တၢ်ဝါဆီၣ်ထီၣ်လံဒၣ်လဲာ် နီၤ လၢဝါဆီၣ်ထီၣ်လံဒီး ဒ့မုၣ်မးလၢကီၢ်ဒ်န့ၣ်ယၤလဲၣ် အဃိန့ၣ်န့ၣ် အဝဲခီပညီလၢတၢ်အီၣ်တၢ်အီ တၢ်အိၣ်တၢ်ဆိးလီၤဒုဒီး ကီခဲဝဲဒိၣ်မးလီၤ. အဃိန့ၣ် ပနၢ်ပၢၢ်တၢ်လၢစ့တၢ်မၤဘူၣ်ဝဲန့ၣ် ပဟ့ၣ်လီၤဒီးအဝဲသ့ၣ်ဒီး အဝဲကကြၢးသပှၢ်ကတၢၢ်ဝဲလီၤ. အဃိန့ၣ်န့ၣ် လၢစ့တၢ်မၤဘူၣ်န့ၣ်န့ၣ် ယဟဲက့ၤ ဟဲက့ၤမဟါတနံၤညါန့ၣ် ဟဲက့ၤကၠီၤစ့လၢစ့ယိၤန့ၣ် ဟဲက့ၤကၠီၤယဲၢ်မၢ ဟဲက့ၤကၠီၤယဲၢ်မၢအဃိန့ၣ်န့ၣ် ယဟဲက့ၤလဲၤဟီဒုသၢမၢ သၢမၢန့ၢ်ဝဲဒၣ်သၢကလီၢ် ဘျဲၣ်တစဲးဖိ သၢကလီၢ် ဆံးလၢအနီၢ်လၢၤဘၣ် သၢကလီၢ်ဘျဲၣ်လံ တၢ်ယမ့ၢ်ဒွးဖဲထံးတၢ်ဒီး အဃိန့ၣ်န့ၣ် ယအဲၣ်ဒိးဟ့ၣ်လီၤမၤစၢၤဝဲဒၣ် အဝဲပဖိဒိၣ်မုၣ်ဖိ ဒီး ပဒိၣ်မုၣ် လၢကပှ့ၤအီၣ်ဝဲဒၣ်နီၢ်ခိတၢ်အီၣ်တၢ်အီလၢမ့ၢ်ဟုသးမ့ၢ်ဂ့ၤ ကပှ့ၤအီၣ်ဝဲဒၣ်ဆိကမိၣ်အံသၣ်မ့ၢ်ဂ့ၤ ဘၣ်နၤလၢတၢ်ကီတၢ်ခဲ လၢအဝဲသ့ၣ်တၢ်အီၣ်တၢ်အီသ့ၣ်တဖၣ်န့ၣ်န့ၣ် အဃိန့ၣ် ပကွၢ်ဒီး ပအဲၣ်ဒိးတိစၢၤမၤစၢၤဝဲသ့ၣ် နၢ်ပၢၢ်တၢ်လၢပှၤလၢမၤစၢၤတၢ်ဒီးကဘၣ်သူၣ်ဘၣ်သးဝဲ အဃိန့ၣ်န့ၣ် ခဲအံၤန့ၣ် အခီပညီ ယကဟ့ၣ်လီၤဝဲဒၣ် အဝဲန့ၣ်တဂၤန့ၣ်နီၢ် တကလီၢ်ယဲၢ်ကလး တကလီၢ်ဃုကလး ကန့ၢ်လၢတကလီၢ်ဃုကလး တကလီၢ် ခီပညီတဂၤတဝၤ တဂၤတဝၤဒီးနီၤ အခီပညီန့ၣ်နီၤ ကလီၢ် တၢ်ယမ့ၢ်ဒွးဒီးကကဒုး တၢ်ကီ ဘၣ်တီၣ်ထီၣ် ဘၣ်တီၣ်ထီၣ်လီၤ မၤဆၢတဆၢန့ၣ်ဘၣ် တၢ်ဝဲမ့ၢ် တၢ်ခါယဲၢ်မၢဒၣ်ဒီး တကလီၢ်န့ၣ် ဘ့ၣ်ခံခံလံဒီး ဝဲဒိယဲၢ် ဖဲယဒွးလီၤက့ခါတဲတၢ်ကဲသနီၤ လၢတၢ်ဘျုးတၢ်ဖှိၣ်လၢခီပညီတၢ်ကတိၤဆၢဆၢဝါ ခီပညီဒီး ပှၤလၢမၤစၢၤသုမး ခီပညီသုမ့ၢ်အဲၣ်ဒိးတဲတၢ်ဘျုးသ့ ယွၤဆိၣ်ဂ့ၤသ့ ဖဲသုအဲၣ်ဒိးတဲမး တၢ်ကတိၤဆၢဆၢဝါမ့ၢ်ဧါ ပှၤလၢအဲၣ်ဒိးပှၤမၤစၢၤသုဒီး ဝဲက့ ပကျဲးစၢးသုမးဒံးဧါ ထီၣ်ပတုာ်လၢဒိ အဝဲတဂၤဂီၢ်နီၤ, တၢ်ခါန့ၣ်တဂၤဂီၢ်, တၢ်ဘျုး, လၢနီၢ်သုဘၣ်တဲလံနီၤ သုဘၣ်စံးဘျုးယၤဘၣ်, တၢ်ဘျုး, ဖးဒံးဒိၣ်မုၢ်, က့ဟးအါဝဲနၤဒၣ် တကလးဒၣ်, ယဲၢ်ကလး ကဲဘုကဲထီကယၤ, ဒိမ့ၢ်နဟီဒ်တဲလိၣ်ဘၣ်, က့အါယၤမၤယၤလီၤ, တၢ ခံ သၢ လွံၢ် ယဲၢ် ဃု အဝဲန့ၣ် တကလီၢ်, မုၢ်ကဟါန့ၣ် တကလီၢ်ယဲၢ်ကလးနီၤ, တကလီၢ်ယဲၢ်ကလး မ့ၢ်ဘၣ်ဒံးဒၣ်, ပမ့ၢ်ကတီၢ်ပှဲၤဆံးလီၤ. တကလီၢ်ယဲၢ်ကလး, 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 အဝဲန့ၣ်ကဲဝဲသၢကလီၢ်, အိၣ်တီၢ်လံတခါဒ်န့ၣ်န့ၣ်, အိၣ်တီၢ်ဒံးဝဲတဘျုးကလးဒံး, နကဒ်လဲၣ်လဲၣ်ခဲကီးမး, ကကွၢ်နၤလီၤန့ၣ်တုၤ, ခဲကီးမး, ပစံးဘျုးကစၢ်ယွၤလီၤ, ပဒ့မုၣ်လၢသူၣ်ဂ့ၤသးဝါ ယွၤစူၢ်တၢ်မၤစၢၤ ကစၢ်ကဆိၣ်ဂ့ၤသု ဃုာ်ဒီးသုဟံၣ်ဖိဃီဖိ, ယွၤတၢ်ဆိၣ်ဂ့ၤအကလီၤဘၣ်လၢသုလိၤ, တနံၤအံၤဟဲက့ၤဒၣ်လၢကီၢ်ပူၤအဃိန့ၣ် ပထံၣ်ဘၣ်ဒီးပှၤတနီၤဒီးနးတချုးလီၤ, အီၣ်အီဃုလၢဂီၤအိၣ်လၢဟါလီၤ, တနီၤနီၤဒုးတဖၣ်နၤလၢဝဲသ့ၣ်ဂီၢ်လၢဒ့ၣ်ဆံးဖိဆံး, မ့မ့ၢ်လၢဒိၣ်မုၣ်ဟီဒုးအဖိဝဲဒၣ်နွံဂၤ, နွံဂၤနီၤ, နွံဂၤအဃိန့ၣ်န့ၣ် အဝဲနွံဂၤဒုးဒီး ဖိသၣ်နီၢ်ဆံးကဲကတီၢ်လီၤ, အဃိန့ၣ်န့ၣ် အဝဲ လၢတၢ်တီၢ်ဒုးဖးကီညါ အဃိန့ၣ် ပနာ်ကဘၣ်ဒီးကစၢ်ယွၤကဆိၣ်ဂ့ၤ ပှၤလၢမၤစၢၤတၢ်ပှၤဒ်န့ၣ်လီၤ, တၢ်ဘျုးပှၤဒ်အဆိၣ်ဂ့ၤ.